ပှၤလၢအဂ့ၤကိးဂၤဒဲး, မ့ၢ်တၢ်ဘျုးဒိၣ်မးလီၤ. ဒ်န့ၣ်အသိး ယွၤပှၤဂီၢ်မုၢ် တနီၤကမ့ၢ်ဝဲဒၣ် နံၤလၢအဂ့ၤ, ဒီးတနီၤကမ့ၢ်စ့ၢ်ကီး ဟါလၢအဂ့ၤ, ဒီးတနီၤကမ့ၢ်စ့ၢ်ကီး နၤလၢအဂ့ၤကိးဂၤဒဲးလီၤ. လၢသူၣ်တဖျၢၣ်ဃီသးတဖျၢၣ်ဃီ, လၢကစၢ်ယွၤတဂၤဃီ အတၢ်ကဒုဒီးအတၢ်အံးကွၢ်ပၢဆှၢဖးလၢ် စံးဘျုးလီၤပသး, ဒီးယွၤအမံၤကဘၣ်တၢ်စံးထီၣ်ပတြၢၤ ဒီးတၢ်မၤလိာ်အဖီန့ၣ်တက့ၢ်. အဆိကတၢၢ်ပစံးဘျုးကစၢ်ယွၤပာ်မူဒံးပှၤ, ဒီးကးဒံးဘၣ်တနံၤညါအံၤ ဟ့ၣ်ပှၤတၢ်ဂံၢ်တၢ်ဘါလၢလၢပှဲၤပှဲၤ လၢပကအိၣ်သကိးလီၤပသးလၢကစၢ်ယွၤအဖိအလံၤသ့ၣ်တဖၣ်, လၢကစၢ်ယွၤကလုၢ်ကထါအတၢ်မ့ၢ်တၢ်, ဒီးပစံးဘျုးပသရၣ်ဒိၣ် ဒီးတၢ်အိၣ်ဖှိၣ် ပှၤဘၣ်မူဘၣ်ဒါကိးဂၤဒဲးလၢမၤသကိးတၢ်ဒီး ဟ့ၣ်ပှၤတၢ်ခွဲးတၢ်ယာ်, ယွၤတၢ်ဆိၣ်ဂ့ၤ ထူးထူးတီၤကလီၤဘၣ်လၢအလိၤကိးဂၤဒဲးစ့ၢ်ကီး မ့ၢ်ပတၢ်ဆၢဂ့ၤဆိန့ၣ်လီၤ. တဂီၤညါအံၤ ပကအိၣ်သကိးလီၤပသးလၢကစၢ်ယွၤကလုၢ်ကထါ ဒ်ပသရၣ်ဒိၣ်ဖးတ့ၢ်ဝဲဒၣ်မုၢ်ကၢၢ်လၢအမ့ၢ်ဝဲဒၣ် ရိမ့ၤအဆၢဒိၣ် 6 အဆၢဖိ 11 ဖဲန့ၣ်န့ၣ်ပာ်ဖျါဝဲဒၣ်, ပာ်သုသးလၢ ဖဲဒၣ်အဘၣ်ဃးဒီးတၢ်ဒဲးဘးန့ၣ် သုမ့ၢ်ပှၤသံ, ဖဲဒၣ်အဘၣ်ဃးဒီးယွၤန့ၣ် သုမ့ၢ်ပှၤမုၢ်လၢယ့ၣ်ၡူးခရံာ်အပူၤန့ၣ်တက့ၢ်. တၢ်ကတိၤဖိသူဂာ်ဝဲဒၣ် ပာ်သုသး, တၢ်လၢပာ်သုသးအခီပညီန့ၣ် အါတက့ၢ်တၢ်ကတိၤဖိအံၤပှၤသူလၢ ဖဲပဒိတၢ်ဂီၤအခါ, ပဒိတၢ်ဂီၤအခါန့ၣ် ပှၤတဲဝဲ ပှၤလၢအခီၣ်ဖူၣ်သ့ၣ်တဖၣ်န့ၣ် ယူာ်ထီထီၣ်နသးတစဲးဖိ, ဒ်သိးဝဲပှၤလၢအဖၢဒိၣ်သ့ၣ်တဖၣ်န့ၣ် ပမၤဆံးလီၤနၢဖၢဖိတစဲး, အနီၢ်နီၢ်န့ၣ်တမ့ၢ်ဘၣ်, ပတၢ်မ့ၢ်တၢ်အီၤန့ၣ်ပဖၢဒိၣ်, ဘၣ်ဆၣ်သနာ်က့န့ၣ် ပဘၣ်ပာ်ပသးဒ်သိးပှၤဖၢဆံး, ပာ်သုသး, ပာ်သုသး ဖဲဒၣ်အဘၣ်ဃးဒီးတၢ်ဒဲးဘးန့ၣ် သုမ့ၢ်ပှၤသံနီၤ. အဃိတနံၤညါအံၤ ပကအိၣ်သကိးလီၤအတၢ်ဂ့ၢ်ဖိလၢအမ့ၢ်ဝဲဒၣ် ကစၢ်ယွၤအဘျုးလၢအဒိၣ်န့ၢ်ဒံးပမၤကမၣ်တၢ်, ကစၢ်ယွၤအဘျုးန့ၣ် ဒိၣ်န့ၢ်ဒံးပမၤကမၣ်တၢ်လီၤ. အဃိန့ၣ် ပကဆိကမိၣ်သကိး, ဖဲဒၣ်အဘၣ်ဃးဒီးတၢ်ဒဲးဘးန့ၣ် သုမ့ၢ်ပှၤသံ တၢ်လၢပှၤသံစံးတၢ်န့ၣ်မ့ၢ်ဝဲဒၣ် တၢ်လီၤဖး, အဃိသတးဒီး အဘၣ်ဃးဒီးတၢ်ဒဲးဘးအက့ၢ်အဂီၤသ့ၣ်တဖၣ်အံၤန့ၣ် တဲဝဲဒၣ် ပာ်သုသးလၢသုမ့ၢ်ပှၤသံလံ. အဃိန့ၣ် ပကဆိကမိၣ်ကွၢ်တၢ်ဒဲးဘးအက့ၢ်အဂီၤသ့ၣ်တဖၣ် တနံၤညါအံၤ မ့ၢ်တၢ်မနုၤသ့ၣ်တဖၣ်လဲၣ်. ပမ့ၢ်ကွၢ်လၢရိမ့ၤအဆၢဒိၣ် 1 အဆၢဖိ 28 ဒီး 29 ဖဲန့ၣ်နီၤ, ပမ့ၢ်ဖးပလံာ်စီဆှံမုၢ်န့ၣ် ပထုးထီၣ်ဖးအီၤသ့နီၤ. ရိမ့ၤအဆၢဒိၣ် 1 အဆၢဖိ 28 ဒီးအဆၢဖိ 29 န့ၣ် ပကထံၣ်ဘၣ်တၢ်ဂ့ၢ်ဖိသ့ၣ်တဖၣ် လၢအဘၣ်ဃးဒီးတၢ်ဒဲးဘးအတၢ်မၤသ့ၣ်တဖၣ်နီၤ. တၢတမံၤန့ၣ် တဲဝဲဒၣ် ကယဲၢ်တၢ်တတီတလိၤ, အသီတခါန့ၣ် တဲဝဲဒၣ် တၢ်မၤကမၣ်မုၣ်ကမၣ်ခွါ, တၢ်သးဆဲးအဲး, တၢ်သူၣ်ကွံသးကွံ, တၢ်မၤအၢမၤသီ, တၢ်သးက့ၣ်, တၢ်မၤသံပှၤကညီ, တၢ်အ့ၣ်လိာ်ဆိးက့လိာ်သး, တၢ်လီတၢ်ဝ့ၤ, တၢ်သူၣ်ဟ့သးဟ့, သီၣ်ဝံသဲကလၤ, စံးအၢတၢ်, သးဟ့ယွၤ, ဒုၣ်ဒွဲၣ်တၢ်, ပာ်ထီၣ်ထီသး, ပာ်ကဖၢလၢသး, မၤအိၣ်ထီၣ်တၢ်အၢတၢ်သီ, တစူၢ်ဘၣ်အမိၢ်အပၢ်, အသးကီ, တမၤတီအကလုၢ်, တအဲၣ်အဘူးအတံၢ်, အသူၣ်တကၢ်အသးတလီ, တသးကညီၤဘၣ်တၢ်. ရိမ့ၤပာ်ဖျါဝဲဒၣ် တၢ်ဒ်သိးအံၤသ့ၣ်တဖၣ်န့ၣ် တဲဝဲဒၣ် မ့ၢ်ဝဲဒၣ် တၢ်ဒဲးဘးအတၢ်မၤ. ဘၣ်ဆၣ်သနာ်က့ဒီး လၢကစၢ်ယ့ၣ်ၡူးခရံာ်အဃိ, လၢပအိၣ်လၢကစၢ်ယ့ၣ်ၡူးခရံာ်အပူၤအဃိန့ၣ် တၢ်သ့ၣ်တဖၣ်အံၤန့ၣ် လီၤဖးဒီးပှၤလံ. ပမ့ၢ်ပှၤလၢအသံလံ, ပမ့ၢ်ပှၤလၢအတသ့ၣ်ညါတၢ်အံၤတဖၣ်လၢၤဘၣ်. အဃိန့ၣ် ပကဆိကမိၣ်ကွၢ်, တၢ်ဂ့ၢ်ဖိမုၢ်ကၢၢ်လၢပဖးဖျါအီၤသ့ၣ်တဖၣ်အံၤန့ၣ် တဆၢဘၣ်တဆၢန့ၣ်, တနံၤဘၣ်တနံၤလၢပတၢ်အိၣ်မူအပူၤန့ၣ်, မ့ၢ်ပပူၤကစီဒီဧါ, မ့ၢ်ပပူၤကစီဒီဧါ. အစှၤကတၢၢ်နီၤ, တၢ်သးကီ, တၢ်တမၤတီအကလုၢ်, တၢ်တအဲၣ်အဘူးအတံၢ်, အစှၤကတၢၢ်အဆံးကတၢၢ်နီၤ, အဒိၣ်သ့ၣ်တဖၣ်အိၣ်ဝဲဒၣ်အါဒိၣ်မးလီၤ. ပမ့ၢ်ကွၢ်ဖဲနီၤ, တၢ်သူၣ်ကွံသးကွံသ့ၣ်တဖၣ်နီၤ, တၢ်မၤတၢထီၣ်တၢလီၤတၢ်, တၢ်သီၣ်ဝဲ, တၢ်သီၣ်ဝံသံကလၤသ့ၣ်တဖၣ်နီၤ. အဃိပကက့ၤဆိကမိၣ်ဘၣ်, ပဖးလံာ်စီဆှံတဆၢအဝဲအံၤအခါန့ၣ်, ပဖးအီၤတတီၤတခါဘၣ်တခါအခါန့ၣ် ပကဆိကမိၣ်က့ၤလၢပတၢ်အိၣ်မူအပူၤနီၤ, အအံၤတခါမ့ၢ်အပူၤအီၤဒီးယၤ, အသီတခါမ့ၢ်အပူၤအီၤဒီးယၤ, ဖးဒီးအသီတခါမ့ၢ်အပူၤအီၤဒီးယၤ, အတပူၤဒီးပှၤယဲန့ၣ် ပသးက့ၤ အနံၤမး မၤ highlight ဃာ်အီၤ, ပကမြင်တားဃာ်အီၤ လၢအတပူၤဒီးပှၤန့ၣ်နီၤ, ဖဲအံၤန့ၣ်မ့ၢ်အတပူၤဒီးပှၤအိၣ်ဝဲခါလဲၣ်နီၤ. ပမ့ၢ်သးကွၢ်ဒ်လံာ်စီဆှံအလီၢ်လံၤတကတြူၢ်အသိးန့ၣ်, မ့ၢ်တပူၤဒီးပှၤတခါန့ၣ် ပလဲၤလၢမူခိၣ်အဘီအမုၢ်တသ့လၢၤဘၣ်. အစှၤကတၢၢ်ပဝဲတဂၤတဂၤန့ၣ် ဘၣ်ဃးဒီးတၢ်ဂ့ၢ်ဝဲအံၤပူၤန့ၣ် တနံၤဘၣ်တနံၤဒီးကီၢ်ဆၢကတီၢ်န့ၣ် မ့ၢ်ကဘျးလီၤသးဒီးပှၤပှဲၤခါလဲၣ်နီၤ, တပူၤဘၣ်, ပူၤတသ့လ့ၤတက့ၤဘၣ်. ပဂုာ်ကျဲးစၢးအိၣ်မူလ့ၤလ့ၤ ပမၤကမၣ်ဘၣ်တၢ်လ့ၤလ့ၤလီၤနီၤ. အဃိန့ၣ်တနံၤညါအံၤ ပကဆိကမိၣ်က့ၤအီၤလီၤတံၢ်လီၤဆဲး, မ့မ့ၢ်ဒ်န့ၣ်ဒီး လံာ်စီဆှံန့ၣ်တကတၢၢ်ဖဲဘၣ်, အဝဲတဲဝဲဒၣ်နီၤ, ဖဲဒၣ်လၢအဘၣ်ဃးဒီးယွၤန့ၣ် သုမ့ၢ်က့ၤပှၤမုၢ်လၢယ့ၣ်ၡူးခရံာ်အပူၤန့ၣ်လံ. ခီဖျိလၢကစၢ်ယ့ၣ်ၡူးခရံာ်အတၢ်ဟဲဒီးမၤတ့ၢ်နံၤပှၤတၢ်တခါတခါ, တၢတမံၤလၢအဟံးဝံၤပတၢ်ဒဲးဘး, ခံမံၤတမံၤလၢအဝဲကဲထီၣ်ပှၤတၢ်ဒဲးဘးဖိအဃိဒီး တၢ်ဖှီၣ်တၢ်ယာ်လၢပကဘၣ်တူၢ်န့ၣ် အဝဲတူၢ်ဝဲ ဒီးသၢမံၤတမံၤန့ၣ် လၢတၢ်ဒဲးဘးလၢအအိၣ်လၢပလိၤလၢပကဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီး အဝဲတူၢ်ဝဲ, ဒီးအဂၤတမံၤလၢတၢ်ဒဲးဘးအဃိဒီး ပကဘၣ်ကွၢ်ဆၢၣ်မဲာ်တၢ်ဆိၣ်အၢသ့ၣ်တဖၣ်စ့ၢ်ကီး ကစၢ်ယ့ၣ်ၡူးခရံာ်တူၢ်ဝဲ, ဒီးအဂၤတမံၤလၢတၢ်ဒဲးဘးအဃိန့ၣ် ကစၢ်ယွၤအတၢ်သးထီၣ်အိၣ်လၢပပူၤစ့ၢ်ကီး အဝဲဘၣ်တူၢ်ဝံၤဝဲဒၣ်ကစၢ်ယွၤအတၢ်သးထီၣ် ဒီးအကတၢၢ်တမံၤ ပမ့ၢ်ပှၤတၢ်ဒဲးဘးဖိ ဒီးတနံၤညါအံၤ ခီဖျိလၢအဝဲတူၢ်တ့ၢ်တၢ်လၢပဂီၢ်အဃိဒီး ထဲတခါလၢပမ့ၢ်စူၢ်က့ၤနာ်က့ၤအီၤန့ၣ် ပကဲဘၣ်က့ၤအဝဲအဖိလံ. ဒီးတုၤပကဲအဝဲအဖိနာ်က့ဒီး တမ့ၢ်လၢပပူၤဖျဲးဒီးတၢ်ဂ့ၢ်လၢရိမ့ၤအဆၢဒိၣ် 1 အဆၢဖိ 28, 29 သ့ၣ်တဖၣ် ပတပူၤဖျဲးနီတစဲးဘၣ်. ဘၣ်ဆၣ်သနာ်က့ဒီး လၢကစၢ်ယ့ၣ်ၡူးခရံာ်အတၢ်အဲၣ်ပှၤဒီးမၤတ့ၢ်လံတၢ်အဃိဒီး ကစၢ်ယွၤန့ၣ် ပာ်ဝဲဒၣ်ပှၤ, ပာ်ဝဲဒၣ်ပှၤဒ်သိးပမ့ၢ်ပှၤသ့ၣ်တဖၣ်လၢ အသံကွံာ်လၢတၢ်ဒဲးဘးသ့ၣ်တဖၣ်အံၤအပူၤဝံၤလံ. ဆိကမိၣ်ဘၣ်နီၤ ကစၢ်ယွၤအဘျုးဒိၣ်ထဲလဲၣ်. ပမၤကမၣ်တၢ်န့ၣ် သးကလဲၤဒိၣ်ထဲလဲၣ်. ပမၤကမၣ်တၢ်ဒိၣ်ထဲလဲၣ်ဒိၣ်ဒိၣ်, ကစၢ်ယွၤလၢအဘျုးန့ၣ်ဒိၣ်န့ၢ်ဒံးပမၤကမၣ်တၢ်. မ့တမ့ၢ်လၢကစၢ်ယွၤအဘျုးန့ၣ် ပလဲၤလၢမူခိၣ်ဘီမုၢ်တသ့နီတဂၤဘၣ်. တနံၤညါအံၤ မ့တမ့ၢ်လၢကစၢ်ခရံာ်တၢ်ဟဲဒီးအုၣ်က့ၤခီၣ်က့ၤပှၤအံၤ ပလဲၤလၢမူခိၣ်ဘီမုၢ်တသ့နီတဂၤဘၣ်. ဘၣ်မနုၤအဃိလဲၣ်, တၢ်ဂ့ၢ်မူကီၢ်လၢရိမ့ၤအဆၢဒိၣ် 1 အဆၢဖိ 28, 29 ပူၤသ့ၣ်တဖၣ်န့ၣ် ဘျးစဲဒီးပှၤခဲလၢာ်လီၤ. မ့ၢ်လၢဘျးစဲဒီးပှၤအဃိန့ၣ် ပလဲၤလၢမူခိၣ်ဘီမုၢ်တသ့လ့ၤတက့ၤဘၣ်. ဒီးပမၤန့ၢ်က့ၤတၢ်သူၣ်ဖှံသးညီ, တၢ်သူၣ်မံသးမုာ်စ့ၢ်ကီးတသ့ဝဲဒၣ်လ့ၤတက့ၤဘၣ်. ဘၣ်ဆၣ်သနာ်က့ဒီး တနံၤညါအံၤ ခီဖျိလၢကစၢ်ယ့ၣ်ၡူးခရံာ်မၤတ့ၢ်တၢ်သ့ၣ်တဖၣ်လၢပဂီၢ်, ထဲလၢပတူၢ်လိာ်, ထဲလၢပတူၢ်လိာ်ကစၢ်ယ့ၣ်ၡူးခရံာ်အတၢ်မၤန့ၢ်ပှၤအဃိန့ၣ်ဒီး, တနံၤညါအံၤ ပဒိးန့ၢ်ဘၣ်ကစၢ်ယွၤအဘျုးအဝဲအံၤဒိၣ်ထဲလဲၣ်, ဒိၣ်ထဲလဲၣ် ဆိကမိၣ်ကွၢ်နီၤ. တဘျီတဘျီအဝဲသ့ၣ်ပဆိကမိၣ်လၢ ပဃုထၢကစၢ်ယ့ၣ်ၡူးခရံာ်, ပတဃုထၢမုၣ်ကီၤလံၢ်ဘၣ်. ပဆိကမိၣ်လီၤပသးဒ်န့ၣ်ဒီး ပပာ်ထီၣ်ထီလီၤပသးဒံး. တနံၤညါအံၤမ့ၢ်လၢယဃုထၢဘၣ်ကစၢ်ယ့ၣ်ၡူးခရံာ်, ဘၣ်ဆၣ်ပမ့ၢ်ကွၢ်က့ၤပတၢ်အိၣ်မူန့ၣ်, လၢပအိၣ်ဖျဲၣ်လီၤလၢပမိၢ်အဟၢဖၢပူၤဒီးပဒိၣ်ထီၣ်တဘျီဃီန့ၣ်, လၢပအိၣ်ဖျဲၣ်လီၤလၢပမိၢ်အဟၢဖၢပူၤတဘျီဃီန့ၣ်, ပထံၣ်ဘၣ်လၢမုၣ်ကီၤလံၢ်စၢဃာ်ပှၤလၢအဝဲအဃိာ်ပူၤ တဘၣ်တဲလၢပကဃုထၢကစၢ်ယ့ၣ်ၡူးခရံာ်တဂ့ၤ. ကစၢ်ယ့ၣ်ၡူးခရံာ်အဂ့ၢ်ဒီးမး ပသုတနၢ်ဟူဘၣ်တဂ့ၤအဂီၢ်န့ၣ် အဝဲမၤဘၢဃာ်တၢ်ခဲလၢာ်. ပမ့ၢ်နၢ်ဟူဘၣ်ဆၣ်ဒ်သိးပသုတနၢ်ပၢၢ်အဂီၢ်န့ၣ် ထးမၤဘၢဝဲဒံး. ပနၢ်ဟူလံ ပနၢ်ပၢၢ်လံန့ၣ် ပနာ်အီၤဒူဒူတဘူၣ်အဂီၢ်နာ်က့န့ၣ် ထးမၤဘၢဃာ်ဝဲဒံး. တဘၣ်ဆိကမိၣ်လၢပဃုထၢကစၢ်ယ့ၣ်ၡူးခရံာ်တဂ့ၤ. မုၣ်ကီၤလံၢ်ပံးဃာ်ပကျဲခဲလၢာ် ပဃုထၢတသ့ဘၣ်, အခွဲးတအိၣ်လ့ၤတက့ၤဘၣ်. မ့ၢ်ဒၣ်ကစၢ်ယ့ၣ်ၡူးခရံာ်လၢအတၢ်အဲၣ်ပှၤ ပှၤကတၢၢ်တခီပၤအဃိဒီး ဟဲလီၤအုၣ်က့ၤခီၣ်က့ၤပှၤလီၤ. ဟဲလီၤဃုထၢကွံာ်ပှၤလီၤ. တဘၣ်ဆိကမိၣ်လီၤပသးလၢပဃုထၢကစၢ်ယ့ၣ်ၡူးခရံာ်တဂ့ၤ. မ့ၢ်ဒၣ်ကစၢ်ယ့ၣ်ၡူးခရံာ်ဃုထၢပှၤလီၤ. ပဝဲန့ၣ်အလီၢ်အိၣ်ဒၣ်ထဲတခါလၢ ဃုထၢပှၤဝဲအံၤန့ၣ် မ့ၢ်ပတူၢ်လိာ်အီၤကစီဒီဧါ, ထဲန့ၣ်လီၤ. ထဲပတူၢ်လိာ်အီၤဒီးပကွဲမုာ်အီၤလၢပသးပူၤဒီး တၢ်သ့ၣ်တဖၣ်အံၤန့ၣ် လၢပှဲၤဝဲဒၣ်လၢပတၢ်အိၣ်မူအပူၤလံ. အဃိတနံၤညါအံၤဒီပုၢ်ဝဲၢ်, ဆိကမိၣ်ကွၢ်, ဆိကမိၣ်ကွၢ်, ဆိကမိၣ်ကွၢ်ပတၢ်အိၣ်မူနီၤ, ဆိကမိၣ်ပတၢ်အိၣ်မူ. ဘၣ်မနုၤတနံၤညါအံၤ ပှၤလၢအစံးလီၤအသးလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အါဂၤ အဲၣ်ဒိးတီၣ်ဒ့ၣ်တီၣ်ကမၣ်ကစၢ်ယွၤ, အဲၣ်ဒိးတဲဝဲဒၣ်မ့ၢ်ကစၢ်ယွၤတအဲၣ်ပှၤလၢၤ, ကစၢ်ယွၤတထံၣ်ပတၢ်ကီတၢ်ခဲလၢၤ ဘၣ်မနုၤအဃိဘၣ်အိၣ်ဒီးတၢ်ကွၢ်ဆၢၣ်မဲာ်ဒ်လဲၣ်. တနံၤညါအံၤ ပကဃုနၢ်ပၢၢ်ကစၢ်ယွၤအကလုၢ်ကထါနီၤ. မ့မ့ၢ်လၢပှၤအံၣ်စရ့လးဖိထူၣ်ဖျဲးဝဲဒၣ်လၢကုၢ်အလီၢ်န့ၣ် ခီဝဲဒၣ်အဆိကတၢၢ်န့ၣ် ပီၣ်လဲၣ်ဂီၤ, တၢ်လၢပီၣ်လဲၣ်ဂီၤန့ၣ် တချုးလၢပှၤအံၣ်စရ့လးဖိခီအခါန့ၣ် ကစၢ်ယွၤကတဲာ်ကတီၤလၢစီၤမိၤၡ့ဒီးသ့ၣ်ဖးဘၣ်စၢၤအသးဝံၤလံ. ပီၣ်လဲၣ်ဂီၤသ့ၣ်ဖး သ့ၣ်ဖးဘၣ်စၢၤအသးခံခီဝံၤမး ပှၤအံၣ်စရ့လးဖိခီဝဲဒၣ်, ခီဝဲဒၣ်, ကစၢ်ယွၤမၤသ့ၣ်ဖး, အဝဲအံၤန့ၣ်မ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤ. အဃိန့ၣ်လၢပကမၤန့ၢ်တၢ်အုၣ်က့ၤခီၣ်က့ၤအဂီၢ်န့ၣ် ပတၢ်ထဲးဂံၢ်ထဲးဘါတလိၣ်နီတခါဘၣ်. မ့ၢ်ဒၣ်လၢကစၢ်ယွၤမၤန့ၢ်ပှၤခဲလၢာ်လီၤ. ဘၣ်ဆၣ်ဒီး တမ့ၢ်လၢပခီပီၣ်လဲၣ်ဂီၤဝံၤဒီးဝံၤဘၣ်. ဆိကမိၣ်ကွၢ်နီၤ, ပခီပီၣ်လဲၣ်ဂီၤအခါန့ၣ် စီၤမိၤၡ့န့ၣ်အိၣ်တ့ၢ်လၢလီၢ်ခံလီၤ. ပှၤအံၣ်စရ့လးဖိန့ၣ်လဲၤတၢ်လၢညါလီၤ. ဒီးလဲၤဝဲခီဝဲဒၣ်ပီၣ်လဲၣ်ဂီၤဘၣ်ခီပၤဝဲန့ၣ် တုၤလၢပှၤမုၣ်ကနၢဝဲကဘၣ်လဲၤတၢ်ဖဲလဲၣ် တဝဲတဘၣ်တသ့ၣ်ညါ အကျိၤတသ့ၣ်ညါအကျဲဝဲန့ၣ် ဟးနါစံၣ်နါစိၤ သူက့ၤဒၣ်လၢအခိၣ်နူာ်ဒီးအကစၢ်ဒၣ်ဝဲနီၤ. ဘၣ်ဆၣ်သနာ်က့ဒီး ကစၢ်ယွၤကတဲာ်ကတီၤဃာ်ဝဲဒၣ်တၢ်ဆိၣ်ဂ့ၤအီၤန့ၣ် အိၣ်ဝဲဒၣ်လၢယၤဒ့ၣ်အဝၤဘးခီ. မ့မ့ၢ်ယၤဒ့ၣ်နကခီအီၤန့ၣ် တမ့ၢ်လၢသ့ၣ်ဖးဝံၤမးနလဲၤခီဘၣ်နီၤ. နလဲၤယီၢ်လီၤဂီၤမးအဝဲကသ့ၣ်ဖး. အဃိတနံၤညါအံၤ တၢ်ဆိၣ်ဂ့ၤအီၤန့ၣ် ကစၢ်ယွၤတအီတမၤသ့ၣ်ဖးန့ၢ်နၤလၢညါဘၣ်. တၢ်ကွၢ်ဆၢၣ်မဲာ် ဖဲန့ၣ်အခါန့ၣ် ယၤဒ့ၣ်န့ၣ်လၢပှၤကူးဘုအဆၢကတီၢ်တဲဝဲဒၣ် ထံဒိၣ်တုၤဒၣ်လဲာ်န့ၣ် နကွၢ်လီၤလၢတၢ်ကပၤအံၤ နလဲၤခီတဘူၣ်ဘၣ်. ဘၣ်ဆၣ်သနာ်က့ဒီး ယွၤအပှၤလုၢ်တၢ်အဒိၣ်သ့ၣ်တဖၣ်န့ၣ် ဝံဝဲဒၣ်တလါစီဆှံ အဝဲန့ၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် နကကွၢ်ထံဒိၣ်ဧါ, နကကွၢ်တလါစီဆှံဧါ. ပမ့ၢ်တဲလၢတနံၤညါအံၤတၢ်ကတိၤန့ၣ် နကကွၢ်တၢ်ကီတၢ်ခဲဧါ, နကကွၢ်ကစၢ်ယ့ၣ်ၡူးခရံာ်ဧါ. အဝဲန့ၣ်လီၤ. ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် မ့ၢ်ကွၢ် ဒီးနဆိကမိၣ်ကွၢ်မ့ၢ်နီၤ, တလါစီဆှံဒီး အဝဲသ့ၣ်န့ၣ် တဲဝဲဒၣ် ကဘၣ်ယံၤဝဲဒၣ် အန့ၣ်မ့ၢ် ဖးယံၤဖိ ပာ်ဖျါဝဲဒၣ်နီၤ, မိုင်ဝက်, တမ့ၢ်လၢဒ်တဘၣ်, ပာ်ဖျါဝဲဒၣ် 4 ဖးလိာ်. အဃိဒီးတလါစီဆှံလၢအအိၣ်လၢ 4 ဖးလိာ်န့ၣ်ဖျၢၣ် နကထံၣ်ဖျါအီၤဒီး ထံကျိလၢအခဲအံၤနမ့ၢ်လဲၤယီၢ်အီၤဒီး နကလီၤထွံဒီးနကသံ နကထံၣ်ဖျါအီၤန့ၣ်, နဆိကမိၣ်ကွၢ်, ထံကျိလၢနကလဲၤယီၢ်လီၤတခါန့ၣ် နထံၣ်ဖျါအီၤဒိၣ်လီၤ. နကွၢ်အီၤယံာ်ထီၣ်ယံာ်ထီၣ်န့ၣ် တလါစီဆှံတဖျၢၣ်န့ၣ် ဟါမၢ်ကွံာ်ဒၣ်သ့လီၤ. ဘၣ်ဆၣ်တလိၣ်ပတၢ်ဟးဂီၤဘၣ်, ပကဘၣ်လဲၤယီၢ်အီၤလီၤ, ပကဘၣ်လဲၤယီၢ်အီၤလီၤ. အဃိတနံၤညါအံၤ တဘၣ်တဲလၢကစၢ်ယွၤတအဲၣ်ပှၤတဂ့ၤ. ကစၢ်ယွၤအဲၣ်ပှၤအဃိ မၤသ့ၣ်ဖးန့ၢ်ဝဲပှၤပီၣ်လဲၣ်ခံခီဝံၤလံ, ပခီလၢဘၣ်ခီပၤဒီးဝံၤလံ. ဘၣ်ဆၣ်အခဲအံၤ ပမ့ၢ်သးလီယွၤအတၢ်ဃူတၢ်ဖိး တၢ်မုာ်တၢ်ခုၣ်အလၢအပှဲၤလၢယၤဒ့ၣ်အဝၤဘးခီဒ်န့ၣ် ထံကျိယၤဒ့ၣ် စီၤယိၤၡူတမၤသ့ၣ်ဖးဃာ်ဝဲဘၣ်. နဘၣ်ကွၢ်တလါစီဆှံ, ဒီးနဘၣ်လဲၤတၢ်လၢတၢ်နာ်, နယီၢ်လီၤမးဒီးအဝဲသ့ၣ်ဖးဒၣ်ဝဲလီၤ. အဝဲတနံၤညါအံၤ မ့ၢ်တၢ်မၤကွၢ်ပတၢ်နာ်အဆၢကတီၢ်, တမ့ၢ်ကစၢ်ယွၤတအဲၣ်ပှၤဘၣ်, မ့ၢ်တၢ်မၤကွၢ်ကစၢ်ယွၤ, ကစၢ်ယွၤမၤတၢ်သ့ခဲလၢာ်, ကစၢ်ယွၤထံၣ်ပှၤ, တလိၣ်ပတၢ်ဟးဂီၤဘၣ်. အဃိသတးဒီးတနံၤညါအံၤ ဒ်သိးပသးကဟးဂီၤအဂီၢ်န့ၣ် အိၣ်ဒၣ်မုၣ်ကီၤလံၢ်, မုၣ်ကီၤလံၢ်တမၤဘၣ်န့ၣ် လံာ်စီဆှံအိၣ်ကွဲးဃာ်အသးန့ၣ် နခီပီၣ်လဲၣ်ဂီၤမူအံၤန့ၣ် ပီၣ်လဲၣ်ဂီၤန့ၣ် ယမၤသ့ၣ်ဖးန့ၢ်နၤလီၤ, နခီဘၣ်ညီညီဖိလီၤ. ဘၣ်ဆၣ်ယကဆှၢနၤန့ၣ် တမ့ၢ်လၢပီၣ်လဲၣ်ဂီၤအဘၣ်ခီဘၣ်, ယကဆှၢနၤတုၤလၢ ယၤဒ့ၣ်အဘၣ်ခီ, ဘၣ်ဆၣ်ယၤဒ့ၣ်န့ၣ် တမ့ၢ်လၢ ယကမၤသ့ၣ်ဖးဘၣ်စၢၤအံၤနၤလီၤ, နဘၣ်လဲၤခီဘၣ်နီၤ. ယၤဒ်နကဘၣ်ခီအဆၢကတီၢ်န့ၣ် လၢတၢ်နးတၢ်ဖှီၣ်ဖးဒိၣ်အဆၢကတီၢ်နီၤ. ဘၣ်သးကွၢ်တၢ်နးတၢ်ဖှီၣ်ဝဲန့ၣ်ဂ့ၤနီၤ, ပျံၤတၢ်နးတၢ်ဖှီၣ်ဝဲန့ၣ်ဂ့ၤနီၤ, ကွၢ်တၢ်လါစီဆှံဒီး ယီၢ်လီၤထံထံကသ့ၣ်တဖၣ်. အဝဲတနံၤညါအံၤနီၤ ကစၢ်ယွၤအဲၣ်ပှၤ, ကစၢ်ယွၤမၤဃးန့ၢ်ပှၤတၢ်ဝံလၢလၢပှဲၤပှဲၤလံမ့ၢ်နီၤ. အဃိသတးဒီး ကစၢ်ယွၤအဘျုးန့ၣ် ဒိၣ်န့ၢ်ဒံးတၢ်လၢပမၤကမၣ်အီၤသ့ၣ်တဖၣ် ဒီးပကဆိကမိၣ်က့ၤ ကစၢ်ယွၤလၢအဘျုးဒိၣ်န့ၢ်ပှၤထဲအံၤတဂၤန့ၣ် တနံၤညါအံၤ ပကဲဘၣ်အဖိ, ပကွဲမုာ်ဘၣ်အီၤလၢပပုၢ်န့ၣ် ပတၢ်အိၣ်မူကမၤသးဒ်လဲၣ်နီၤ. ပသးဆိကမိၣ်မှံလီၤကွၢ်ပတၢ်အိၣ်မူပူၤအခဲအံၤမ့ၢ်နီၤ, ပကဆိကမိၣ်ကွၢ် ပမၤန့ၢ်က့ၤပၢ်လၢဟီၣ်ခိၣ်, ပအၢထဲလဲၣ်ထဲလဲၣ်နီၤ, အိၣ်ခိးပှၤလၢဟံၣ်, ပဟဲက့ၤတဘၣ်ဆၢဘၣ်ကတီၢ်နာ်က့န့ၣ် အိၣ်ခိးပှၤလၢဟံၣ်, ဟံၣ်မဲာ်ညါဒီးတၢ်နံၤကမှံ, မ့ၢ်ထံၣ်စိပှၤတဘျီဃီန့ၣ် ကဟဲဖီၣ်ဃုပှၤ ယဖိဧၢ, ယကွၢ်လၢ်နကျဲ ယပျၢ်နတၢ်ဒဲးဘးကဲ, ပမ့ၢ်မၤန့ၢ်ပၢ်ဒ်သိးအံၤလၢဟီၣ်ခိၣ်မး, အခဲအံၤအခဲအံၤ, ဆိကမိၣ်ကွၢ် ပတၢ်အိၣ်မူကမၤသးဒ်လဲၣ်. တနံၤညါအံၤ ပကဲဘၣ်ကစၢ်ယွၤအဖိန့ၣ် ပတၢ်အိၣ်မူန့ၣ်မ့ၢ်တၢ်ဒ်န့ၣ်လီၤ. မ့ၢ်တၢ်ဒ်န့ၣ်လီၤ. ပၢ်လၢအပျၢ်ပတၢ်ကမၣ်ဒိၣ်န့ၢ်ဒံးပမၤကမၣ်တၢ်ဝဲအံၤန့ၣ် အိၣ်ခိးကွၢ်လၢ်ပှၤကိးဆၢကတီၢ်ဒဲးလီၤ. အလီၢ်အိၣ်ဒၣ်လၢပကဟဲက့ၤနုာ်လီၤလၢပၢ်အဟံၣ်ပူၤလီၤ. တနံၤညါအံၤ ပမ့ၢ်ဟဲက့ၤနုာ်လီၤလၢပၢ်အဟံၣ်ပူၤန့ၣ် တၢ်သးခုလၢကစၢ်ယွၤကတဲာ်ကတီၤဃာ်ဝဲဒၣ် မျးကယၤပှဲၤပှဲၤန့ၣ် ပကမၤန့ၢ်အီၤကိးဂၤဒဲးလီၤ. အလီၢ်အိၣ်လၢပကဘၣ်ဃုနၢ်ပၢၢ်ကစၢ်ယွၤအကလုၢ်ကထါလၢအကွဲးတ့ၢ်လၢပဂီၢ်သ့ၣ်တဖၣ်လီၤနီၤ. ဘၣ်ဆၣ်တနံၤညါအံၤယထံၣ်ဘၣ် ကစၢ်ယွၤအဖိအါဂၤ တမၤန့ၢ်ဝဲဒၣ်တၢ်သူၣ်မံသးမုာ်လၢကစၢ်ယွၤပာ်တ့ၢ်န့ၢ်အီၤလၢလၢပှဲၤပှဲၤဘၣ်. ဘၣ်မနုၤအဃိလဲၣ်. ယအဲၣ်ဒိးဖးလံာ်စီဆှံတဆၢလၢအမ့ၢ်ဝဲဒၣ် လူၤကၣ်အဆၢဒိၣ် 15, ပသ့ၣ်ညါကိးဂၤဒဲးလီၤတၢ်ဂ့ၢ်ဖိ, လူၤကၣ်အဆၢဒိၣ် 15 အဆၢဖိ 25 ဒီးဆူညါနီၤ. ဒီးအဖိဝဲၢ်ကိတဂၤ အိၣ်လၢပှၢ်လၢ်ကျါ, ဒီးဟဲက့ၤဘူးဒီးဟံၣ်, ဒီးနၢ်ဟူဝဲဒၣ်တၢ်ပီၣ်ဒၢအူပံ, တၢ်ဂဲၤကလံၤ, ဒီးကိးအခ့အပှၤတဂၤဒီးသံကွၢ်ဝဲ, တၢ်အံၤမ့ၢ်မနုၤတမံၤလဲၣ်. ဒီးအခ့အပှၤစံးဘၣ်အီၤ, နပုၢ်ဟဲက့ၤ, နပၢ်မၤသံဂီၤဖံးလၢအဘီၣ်တဒု. အဂ့ၢ်ဒ်အံၤ, န့ၢ်က့ၤအီၤလၢအအိၣ်ဆူၣ်အိၣ်ချ့. ဖံဘီန့ၣ် အဖိအဒိၣ်န့ၣ်တဲ, ဒီးအသးဒိၣ်ထီၣ်, ဒီးသးတလဲၤနုာ်ဘၣ်ဝဲဘၣ်လၢအပၢ်အဟံၣ်ပူၤဘၣ်, ဒီးအပၢ်ဘၣ်ဟဲဃ့ကညးအီၤ. တနံၤညါအံၤ လၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဃိ, ပမၤန့ၢ်ဝဲဒၣ်ပၢ်လၢ အအဲၣ်ပှၤဒိၣ်န့ၢ်ဒံးပမၤကမၣ်တၢ်တဂၤလံ. ဘၣ်ဆၣ်တဘျီဘျီတၢ်ဂ့ၢ်ကီအိၣ်ဒီးပှၤဒ်သိးဖိဝဲၢ်ကိဝဲအံၤနီၤ, တအဲၣ်ဒိးက့ၤနုာ်ဝဲဒၣ်လၢအပၢ်အဟံၣ်ပူၤဘၣ်. အပၢ်အဟံၣ်နီၤ, အဂီၢ်လီၤနီၤ. အဝဲမ့ၢ်ပၢ်ဖိနီၤ, ကဘၣ်က့ၤဝဲဒၣ်လၢပၢ်အဟံၣ်ပူၤလီၤနီၤ. ဘၣ်ဆၣ်တအဲၣ်ဒိးက့ၤဝဲဘၣ်, တအဲၣ်ဒိးနုာ်ဝဲဘၣ်, တအဲၣ်ဒိးနုာ်ဝဲဘၣ်. တၢ်သူၣ်မံသးမုာ်မျးကယၤပှဲၤန့ၣ်အိၣ်လၢပၢ်အဟံၣ်ပူၤလီၤ. အဝဲတအဲၣ်ဒိးနုာ်ဝဲဘၣ်အဃိဒီး တနံၤညါအံၤ တမ့ၢ်ကမၤန့ၢ်ဝဲတၢ်သူၣ်မံသးမုာ်ဘၣ်. ဘၣ်မနုၤအဃိလဲၣ်, ပျၢ်ဝဲဒၣ် ကစၢ်ယွၤအတၢ်ကမၣ်တကဲဘၣ်. ပၢ်တဂၤပျၢ်ပသ့ဝဲဒၣ်အဖိတၢ်ကမၣ်န့ၣ်, နဖိလၢအဆံး အီၣ်ဂီၤကွံာ်နတၢ်ထူးတၢ်တီၤ, ဟးလူၤဖဲသးမၤဖဲသးဟဲက့ၤ, နတူၢ်လိာ်အီၤ, ဒီးဖိသဒါလဲၤတၢ်အခါန့ၣ် တဟံးအီၤဝဲဒၣ်အဝဲၢ်အကျိၤစ့နီတဘ့ၣ်ဘၣ်. ဘၣ်ဆၣ်ဘၣ်မနုၤလၢအဝဲၢ်တဂၤန့ၣ် ပျၢ်အီၤတကဲလဲၣ်, ပျၢ်အီၤတကဲမးတကးဒံးဘၣ်, အပၢ်ပျၢ်အပုၢ်လံန့ၣ် ပျၢ်အပၢ်တကဲအါထီၣ်ဘၣ်, အပြဿနာန့ၣ်. တနံၤညါအံၤနၤဒီးယၤ မ့ၢ်ပပြဿနာအိၣ်ဒ်န့ၣ်ဧါ. ဒီပုၢ်ဝဲၢ်, တၢ်ကါဒိၣ်မုၢ်နံၤခံဘူၣ်ထီၣ်လံနီၤ, မၤရှဲမၤလဲၣ်, မၤရှဲမၤလဲၣ်နီၤ, မၤရှဲမၤလဲၣ်. နဆှၢဃာ်ပှၤညီနာ်က့ ပှၤလဲၤနုာ်တသ့ဘၣ်, ပှၤဆှၢဃာ်နၤနာ်က့ နလဲၤနုာ်တသ့ဘၣ်. ကစၢ်ယွၤအံၤမၤထူၣ်ဖျဲးပှၤဝံၤလံ, ပက့ၤဆှၢလီၤက့ၤပသးဂ့ၤ, ပဆှၢဃာ်ပှၤဂၤမ့ၢ်တၢ်ကီတၢ်ခဲကီနီၤ. အဃိန့ၣ်တနံၤညါအံၤ ကစၢ်ယွၤအဘျုးလၢ အဒိၣ်န့ၢ်ပမၤကမၣ်တၢ်ဘၣ်ဆၣ် ပှၤကိးဂၤဒဲးတမၤန့ၢ်ဘၣ်, ပှၤကိးဂၤဒဲးကဲထီၣ်ယွၤအဖိလီၤနီၤ, ဘၣ်ဆၣ်တမၤန့ၢ်ဘၣ်. ဘၣ်မနုၤအဃိတမၤန့ၢ်ဝဲလဲၣ်န့ၣ် မ့ၢ်လၢ ကစၢ်ယွၤဝဲန့ၣ်ပျၢ်ပှၤအၢပှၤသီအတၢ်ကမၣ်ဒီး အဝဲန့ၣ်ပျၢ်က့ၤဝဲဒၣ်ကစၢ်ယွၤလၢအပျၢ်ပှၤအၢပှၤသီအတၢ်ကမၣ်တကဲဘၣ်န့ၣ် တအဲၣ်ဒိးက့ၤနုာ်လီၤဝဲလၢအပၢ်အဟံၣ်ပူၤဘၣ်နီၤ. လၢပၢ်အဟံၣ်အချၢန့ၣ် တၢ်မုာ်တၢ်ခုၣ်မျးကယၤပှဲၤဒီးတၢ်သူၣ်မံသးမုာ်လၢကစၢ်ယွၤကတဲာ်ကတီၤဂၤ တအိၣ်ဘၣ်, အိၣ်ဒၣ်လၢပၢ်အဟံၣ်ကိးညါပူၤလီၤ. အဃိဒီးတနံၤညါအံၤ ပကဆိကမိၣ်လီၤက့ၤပတၢ်အိၣ်မူနီၤ, အဝဲအံၤန့ၣ်မ့ၢ်ဝဲဒၣ်တၢ်အကါဒိၣ်ဒိၣ်မးနီၤ, ဒီးတဘျီဘျီ လၢဟံၣ်ပူၤဃီပူၤတၢ်တမုာ်တခုၣ် တဘၣ်ထံၣ်ကစၢ်ယွၤအတၢ်ကမၣ်တဂ့ၤ, က့ၤသံကွၢ်လီၤတဂၤဒီးတဂၤ, တဂၤဒီးတဂၤ မ့ၢ်ပဘၣ်လီၢ်ဘၣ်စးဧါ. တဘျီတဘျီပမါအိၣ်, ပလဲၤလီၤကမၣ်ဒီးပှၤမါသ့ကလီၤ. ကဲတၢ်ဒ်န့ၣ်ပသးမၤဒ်လဲၣ်. ပဘၣ်ဃ့ကညးပမါ ပဘၣ်လဲၤဃ့ကညးပှၤဝၤ, မ့တမ့ၢ်န့ၣ်တညီဘၣ်. တၢ်အုၣ်က့ၤခီၣ်က့ၤနမၤန့ၢ်ကစီဒီ, ဘၣ်ဆၣ်တၢ်သူၣ်မံသးမုာ်ဒီးတၢ်ဆိၣ်ဂ့ၤလၢကစၢ်ယွၤကတဲာ်ကတီၤအံၤဒီး နထံၣ်အီၤတသ့ဘၣ်. နထံၣ်အီၤတသ့ဘၣ်. တၢ်ဂ့ၢ်ကီဝဲဒၣ်အမံၤနီၤ, တၢ်ဝဲအံၤန့ၣ်ကစၢ်ယွၤ, ဘၣ်မနုၤအဃိ, ကစၢ်ယွၤတဂၤန့ၣ် အဲၣ်ပှၤတုၤဒၣ်လဲာ် ပတၢ်ကမၣ်ပမၤအီၤမ့ၢ်ဒိၣ်ထဲလဲၣ်နာ်က့ ပျၢ်ပှၤလဲၣ်န့ၣ် အဲၣ်ဒိးမၢဝဲဒၣ်ပပျၢ်လီၤပသးကဒဲကဒဲအဂီၢ် အဲၣ်ပှၤလီၤ. အဝဲအံၤန့ၣ်မ့ၢ်တၢ်အကါဒိၣ်ဒိၣ်မးလီၤ. အဃိတနံၤညါအံၤနီၤ က့ၤဆိကမိၣ်က့ၤ က့ၤဆဲးလီၤက့ၤသး တဘၣ်သူၣ်ဒိၣ်တၢ် ပကသူၣ်ဒိၣ်တၢ်ဟ့အ့ၣ်လိာ်ပသးအဆၢကတီၢ်တအိၣ်လၢၤဘၣ်. အဝဲန့ၣ်န့ၣ် ပတခီယၤဒ့ၣ်ဒံးဘၣ် ပအိၣ်လီၤလၢပှၤမုၣ်ကနၢလီၤ. မိၢ်ခ့နဒ်အံၤ, မတၤနဒ်အံၤ, မတၤနဒ်န့ၣ်, ပှၤလ့ၤဝံနဒ်အံၤ, ပှၤမတၤဒ်န့ၣ်ဒီး ပှၤယူဒၤဒ်န့ၣ် အ့ၣ်လိာ်တိလိာ်အသးဖၢမုၢ်, တမ့ၢ်ဒ်န့ၣ်ဘၣ်နီၤ. ပကဘၣ်ခီဆူယၤဒ့ၣ်ဝၤဘၣ်ခီ, တၢ်သးမံမျးကယၤပှဲၤလၢကစၢ်ယွၤကတဲာ်ကတီၤန့ၢ်ပှၤန့ၣ် အိၣ်ဝဲဒၣ်လၢ ယၤဒ့ၣ်အဝၤဘၣ်ခီနီၤ. အဃိဒီးတၢ်ဆီဟံၣ်ဆီဃီသ့ၣ်တဖၣ် တၢ်ပမ့ၢ်ခရံာ်ဖိဟံၣ်ဖိဃီဖိမ့ၢ်နီၤ, တဘၣ်တီဒ့ၣ်တီမၤကစၢ်ယွၤတဂ့ၤနီၤ. တုၤနဃ့ဘါပှၤကညီ တုၤဃ့ဘါထုကဖၣ်တၢ်ဘျီအါတန့ၢ်ဝဲန့ၣ် အဲၣ်ဒိးမၤဝဲလၢအကျိၤအကျဲလီၤ. နမၤလၢနကျိၤနကျဲလံၤလံၤ ကမၣ်လံၤလံၤလီၤ တနံၤညါအံၤ ဒီးတနီၤနီၤ အဲၣ်ဒိးထီၣ်ပှၤဃံဃံလၤလၤ, ထီၣ်ပှၤလၢသရိာ်စိမိပူၤ, ဖျီသးလၢသရိာ်စိမိပူၤ, ပှၤလၢအခံဂၤလၢအဖျီသးဒီး ကဆှီမီၤလၢကစၢ်ယွၤအမဲာ်ညါန့ၣ် ဘၣ်ဆၣ်လၢတၢ်ခံဂၤတချုးထံၣ်လီၤဒ်အသးအီၤ, လၢအပူၤကွံာ်အတၢ်အိၣ်မူအီၤ အကဆှီဒီးပှၤဂၤကစီဒီဧါ ခံဂၤလၢာ်, တၢ်သ့ၣ်တဖၣ်အံၤစ့ၢ်ကီးက့ၤဆိကမိၣ်နီၤ, မ့ၢ်ပမၤတၢ်အၢၣ်လီၤလၢကစၢ်ယွၤအမဲာ်ညါအဃိနီၤ, တမ့ၢ်တၢ်လၢပကဘၣ်မဲာ်ဆှးဘၣ်နီၤ တၢ်သ့ၣ်တဖၣ်အံၤ ပမဲာ်ဆှးတၢ်သ့ၣ်တဖၣ်အံၤန့ၣ် ပမ့ၢ်ပာ်ဘၢအီၤန့ၣ် ပကဘၣ်တူၢ်လၢလီၢ်မံခိၣ်နီၤ တၢ်သ့ၣ်တဖၣ်အံၤ ပကဘၣ်တူၢ်လၢလီၢ်မံခိၣ် နမ့ၢ်နတူၢ်မုၢ်ကဲတူၢ်, နတူၢ်မုၢ်တကဲန့ၣ် ပာ်ဖျါ, ပာ်ဖျါ, ကပာ်ဖျါဒ်တမ့ၢ်တၢ်အညီဘၣ်. ဘၣ်ဆၣ် ယွၤသးစီဆှံလၢအအိၣ်လၢပပူၤဒီးအအိၣ်လၢပှၤကိးဂၤဒဲးအပူၤအံၤ မၤဃူမၤဖိးတၢ်, သးစီဆှံန့ၣ် မၤဃူမၤဖိးတၢ်, သရၣ်ဒိၣ်သ့ၣ်တဖၣ်မ့ၢ်ဆိၣ်ဂ့ၤတၢ်န့ၣ် တဲဝဲဒၣ်နီၤ ပာ်တၢ်အဲၣ်, ပာ်တၢ်အဲၣ်ဖိအဘျုးအဖှိၣ်ဒီး သးစီဆှံအတၢ်ရ့လိာ်မုာ်လိာ်, သးစီဆှံန့ၣ် ဒုးရ့လိာ်မုာ်လိာ်ပှၤ, ဒုးမၤဃူမၤဖိးပှၤနီၤ, ပကဘၣ်ဟ့ၣ်အီၤတၢ်ပျဲနီၤ, ပကဘၣ်ဟ့ၣ်အီၤတၢ်ပျဲနီၤ. အဃိဒီးတနံၤညါအံၤန့ၣ် အလီၢ်အိၣ်ဒိၣ်မးလၢ ကစၢ်ယွၤလၢအအဲၣ်ပှၤ, ဒီးကစၢ်ယွၤလၢအပျၢ်ပှၤ, အဘျုးဝဲအံၤန့ၣ် ဒိၣ်န့ၢ်ဒံးပမၤကမၣ်တၢ်ဘၣ်ဆၣ်သနာ်က့ဒီး တၢ်သးမံအဝဲအံၤ ပမ့ၢ်တမၤန့ၢ်ဒံးဘၣ်န့ၣ် ပကဘၣ်သ့ၣ်ညါလီၤပသးလၢ ပလီၤဂာ်ဒီးဖိဝဲၢ်ကိ လၢပျၢ်ပုၢ်အတၢ်ကမၣ်တကဲ, ပျၢ်ပၢ်လၢအပျၢ်ဝဲဒၣ်ပုၢ်အတၢ်ကမၣ်တကဲနီၤ. တနံၤညါအံၤ တမ့ၢ်လၢပဂုာ်ကျဲးစၢးအဃိ, တမ့ၢ်လၢပမၤတၢ်ကမၣ်အဃိ, တမ့ၢ်လၢထံကီၢ်ခိၣ်နၢ်အတၢ်တဘၣ်လီၢ်ဘၣ်စးအဃိ, တမ့ၢ်လၢတၢ်ကဘၣ်မၤအသးဒ်အံၤအဃိဘၣ်. အအံၤတခါန့ၣ်မ့ၢ်ဝဲဒၣ် ပှၤလၢအတစူၢ်က့ၤနာ်က့ၤတၢ်သ့ၣ်တဖၣ်အတၢ်ဆိကမိၣ်ဒီး ဒ်အဆိကမိၣ်ဝဲအသိးမ့ၢ်ဝဲလီၤ. ဘၣ်ဆၣ်နၤဒီးယၤလၢပမ့ၢ်ကစၢ်ယွၤအဖိအလံၤန့ၣ် တလိၣ်ပဆိကမိၣ်တၢ်အဂၤတၢ်နီတမံၤဘၣ်, လိၣ်ဒၣ်ပကအိၣ်လၢယွၤလၢအအဲၣ်ပှၤအဂၢၢ်ပူၤလီၤ. မ်ဒ်သိးဖိဝဲၢ်ကိ အပုၢ်အပၢ်ပျၢ်တၢ်ကမၣ်တၢ်န့ၣ် အသးထီၣ်တၢ်တုၤဒၣ်လဲာ် က့ၤနုာ်က့ၤလၢအဟံၣ်ပူၤမ့ၢ်တမုာ်ဒီး တနံၤညါအံၤ ပကမၤဒ်လဲၣ်, ပကမၤဒ်လဲၣ်. မ်ပကပျၢ်လီၤပသးဒီး ပကက့ၤနုာ်ဆူပၢ်အဟံၣ်ပူၤဒီး ပကမၤန့ၢ်ယွၤအဘျုးလၢအဒိၣ်န့ၢ်ဒံးပတၢ်ကမၣ်, ဒီးပကပှဲၤဒီးတၢ်သူၣ်မံသးမုာ်လၢကစၢ်ယွၤကတဲာ်ကတီၤန့ၢ်ပှၤမျးကယၤပှဲၤပှဲၤကိးဂၤဒဲးန့ၣ် ပကဆိကမိၣ်လီၤက့ၤပတၢ်အိၣ်မူဒီး မၢနီၤ ပတဂ့ၤတဝါနီတဂၤဘၣ်နီၤ, ပတဂ့ၤနီတဂၤဘၣ်. အဃိန့ၣ် တနံၤညါအံၤ ကစၢ်ယွၤပာ်မူပှၤန့ၣ်လၢပကရှဲလဲကွံာ်တၢ်သ့ၣ်တဖၣ်အံၤ ရှဲရှဲလဲလဲအဂီၢ်လီၤ. ပပြဿနာသ့ၣ်တဖၣ်အံၤ ပကက့ၤမူခိၣ်ဘီ ပကဘၣ်ရှဲတ့ၢ်အီၤအတဲာ်လီၤ. ပရှဲတ့ၢ်အီၤမ့ၢ်တတဲာ်န့ၣ် ပှၤလၢအအိၣ်တ့ၢ်လီၤက့ၤ အစယါကဆိးက့ၤနီၤ. အဃိဒီးတနံၤညါအံၤ ကစၢ်ယွၤပာ်မူပှၤန့ၣ် တဘၣ်ဆိကမိၣ်ဒီးဟးကိၢ်ဂီၤတၢ်အဂၤတဂ့ၤ, က့ၤဆိကမိၣ်လီၤက့ၤလီၤပသး ကစၢ်ယွၤပျၢ်ပှၤဝံၤလံ, မ့ၢ်ပပျၢ်ပှၤအဂၤလံဧါ. ဒီးမ့ၢ်တအိၣ်ဒံး မၤဟီ, မၤမ့ၢ်တသ့မ့ၢ်တန့ၣ် ဃ့သးစီဆှံကမၤစၢၤပှၤ, ဃ့သးစီဆှံကမၤစၢၤပှၤ. လၢတၢ်သူၣ်လီၤဘှါသးလီၤဘှါ လၢတၢ်ထိၣ်ကစၢ်လီၤသးနီၢ်နီၢ်ပူၤန့ၣ် သးစီဆှံကမၤတၢ်လီၤလိၢ်လီၤလးလီၤ. ယဲတဘျီပှၤတဂၤယပျၢ်အီၤတကဲဘၣ်. ဘၣ်ဆၣ်သနာ်က့ဒီး ယပာ်လီၤယသးလၢယကလဲၤဒီးဃ့ကညးအီၤအဆၢကတီၢ်န့ၣ် ယစံၣ်လီၤလၢဟံၣ်ဒီးယလဲၤဘၣ်ဒၣ် ဒၢမံဒၣ်တဒၣ်န့ၣ် ယထံၣ်ဆူအဝဲဟဲ ယထံၣ်ဆူအဝဲဟဲဒီးအဝဲထံၣ်ဆူယၤတဘျီဃီန့ၣ် အဝဲဟဲဃ့ၢ်လၢယအိၣ်ဒီး အဝဲဟဲဃ့ပျၢ်က့ၤယၤ, ယဲမးယတဃ့ပျၢ်ဘၣ်အီၤဒံးဘၣ်, အဝဲဟဲဃ့ပျၢ်ယၤ ထဲလီၤလၢသးအိၣ်ပျၢ် တၢ်အဂၤလၢပမၤတသ့, ပှၤလၢအမၤစၢၤတၢ် ကမၤစၢၤပှၤခဲလၢာ်, ဒီးပကမၤန့ၢ်က့ၤဒီပုၢ်ဝဲၢ်, ဒီးပကအိၣ်လၢတၢ်သူၣ်မံသးမုာ်ဒီး ပကက့ၤနုာ်လၢပၢ်ဟံၣ်အပူၤ ဒ်သိးသိး မ့ၢ်တၢ်ကစီၣ်ဖုၣ်ကိာ်လၢမုၢ်ဂီၤနၣ်ရံၣ်လၢပကဆိကမိၣ်က့ၤပတၢ်အိၣ်မူလီၤ. ယွၤကဆိၣ်ဂ့ၤကလုၢ်ကထါ ဒီးယွၤကဆိၣ်ဂ့ၤက့ၤပှၤလၢအဒိကနၣ်ကစၢ်ယွၤအကလုၢ်ကထါအံၤဒီး မူထွဲဝဲ ဒီးဃ့တၢ်မၤစၢၤလၢယွၤသးစီဆှံကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ.